ကဲနီၤ, ဒီပုၢ်ဝဲၢ်သ့ၣ်နီၤ ဆၢကတီၢ်ခဲအံၤ ဂီၤနံၤဟါလၢအဂ့ၤနီၤ, ဆၢဂ့ၤဆၢဝါဘၣ်သုနီၤ, သုမ့ၢ်ကွၢ်ဘၣ်ယတၢ်အိၣ်မူလၢဂီၤဒီးဂီၤ, သုမ့ၢ်ကွၢ်ဘၣ်လၢဟါဒီးဟါ, သုမ့ၢ်ကွၢ်ဘၣ်လၢနၤဒီးနၤန့ၣ်လီၤနီၤ. ဒီးတဟါညါအံၤနီၤ ယသးအိၣ်တဲပျးကဒီးသုနီၤ တၢ်ကစီၣ်အသီတခါလၢမ့ၢ်ဝဲဒၣ်နီၤ Ontario Immigration Nominee Program နီၤ, အဃိန့ၣ်ဘၣ်ဃးဒီးလၢ ကီၢ်ရ့ၣ်အသီတဘ့ၣ်ဒီးနီၤ ဘၣ်ဃးဒီးလၢကီၢ်ရ့ၣ်လၢမ့ၢ်ဝဲဒၣ် Ontario ကပၤနီၤ, အဃိန့ၣ် အဆိအဲၣ်ဒိးတဲပျးဒီပုၢ်ဝဲၢ်န့ၣ်လီၤနီၤ. အဃိန့ၣ်သု ယတၢ်ကစီၣ်နီၤ တၢ်လၢယအဲၣ်ဒိးတဲပျးသုနီၤ, ပှၤလၢဒီပုၢ်ဝဲၢ်မိၢ်ပၢ်လၢအဝဲ မ့ၢ်တ subscribe ဘၣ်သ့ၣ်တဖၣ်န့ၣ်နီၤ, အဃိန့ၣ် ဃ့ကညးဘၣ်သုလၢ သုက subscribe ဘၣ်က့ၤ channel နီၤ, အဃိန့ၣ်အဒုဒီး တဘျီအံၤအိၣ်ဒီးတၢ်တိာ်တၢ်ပညိၣ်တၢ်ရဲၣ်တၢ်ကျဲၤကိး ဆၢကတီၢ်ဒဲးနီၤ, ဖဲတၢ်ကစီၣ်မ့ၢ်ဟဲလီၤတဘျီလၢ်လၢ်န့ၣ်နီၤ ယအဲၣ်ဒိးတဲပျးသုနီၤ, ဘၣ်ဃးဒီးလၢကီၢ်ခဲနၢ်ပူၤတၢ်သုးလီၢ်သုးကျဲသ့ၣ်တဖၣ်နီၤ, အဃိန့ၣ် အဝဲအဒုဒီး သုကွၢ်မ့ၢ်ဝံၤနီၤ သုတဘၣ်သးပ့ၤနီၣ် ဟ့ၣ်နဲၣ်ပျးသုမိၢ်သုပၢ်သုပုၢ်သုဝဲၢ်သုဒီပုၢ်ဝဲၢ်ဒီးပှၤလၢသုခိၣ်သုဃၢၤတဂ့ၤနီၤ, အဃိန့ၣ်အဒုဒီးမ့ၢ် ယတၢ်ဃ့ကညးဘၣ်သုဒိၣ်အါန့ၣ်လီၤနီၤ. အဃိန့ၣ်ဒီး ကွၢ်ဒီးဟ့ၣ်ဂံၢ်ဘါလိာ်သးလၢ like share နီၤ, အဃိန့ၣ်အဒုဒီးကကဲထီၣ်တၢ်ဂံၢ်တၢ်ဘါနီၤ လၢယနီၢ်ကစၢ်ဒၣ်ဝဲနီၤ, အဃိန့ၣ်အဒုဒီးကျဲးစၢး တသ့ဖဲသ့နီၤ ကျဲးစၢးမၤယၤလၢတၢ်သူၣ်အိၣ်သးအိၣ်, အဃိန့ၣ်နီၤ သုဝဲစ့ၢ်ကီး ဒီးသုကွၢ်ဒီးသုဟ့ၣ်ဂံၢ်ဘါဘၣ်ယၤန့ၣ်လီၤနီၤ. ဒီးတဟါညါန့ၣ်နီၤ ဘၣ်ဃးဒီးတၢ်ဂ့ၢ်လၢယကတဲန့ၣ် မ့ၢ်ဝဲဒၣ် Ontario nomination, Ontario Immigration Nominee Program နီၤ လၢမ့ၢ်ဝဲ OINP နီၤ, ဒီးအဝဲအံၤပသ့ၣ်ညါလီၤနီၤ ကီၢ်ခဲနၢ်ပူၤန့ၣ် ခီဖျိလၢ ထံကီၢ်ပဒိၣ်အဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤနီၤ လၢကကိးနုာ်ဝဲဒၣ်ပှၤကညီ လၢမ့ၢ်ဝဲဒၣ် ပှၤကဟဲနုာ်လီၤအိၣ်ဆိးဖံးမၤအီၣ်အီလၢကီၢ်ခဲနၢ်ပူၤန့ၣ်လီၤ. အဃိန့ၣ်ဒီးပပာ်ဖျါန့ၢ်သုကီၢ်ရ့ၣ်ဒုးဝံၤတဘျုးဘ့ၣ်လံနီၤ, ဘၣ်ဆၣ်ဒီးကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် အဝဲသ့ၣ်န့ၣ် ဟံးပှၤကညီန့ၣ် တဒ်သိးဘၣ်နီၤ, အဝဲသ့ၣ်န့ၣ်ဟံးပှၤကညီန့ၣ် တဘ့ၣ်တဘ့ၣ်န့ၣ် လီၤဆီလိာ်အသး လီၤဆီလိာ်အသးလီၤ. တနီၤကျါန့ၣ် ဟံးပှၤကညီလၢတၢ်ကူၣ်ဘၣ်ကူၣ်သ့ပတီၢ်ထီ, တနီၤကျါန့ၣ်လၢအပတီၢ်ဖုၣ်နီၤ, တနီၤကျါန့ၣ်လၢ ဖဲအဂီၢ်မးနီၤ, မ့ၢ်ဘၣ်ဃးဒီးကီၢ်ရ့ၣ်တဘ့ၣ်အံၤန့ၣ် အဝဲဒီးလီၤဆီန့ၢ်ဒီးလၢကီၢ်ရ့ၣ်အဂၤတခါဒီးနီၤ, ဘၣ်မနုၤလဲၣ် ကီၢ်ရ့ၣ်တဘ့ၣ်န့ၣ် အဝဲလၢ အဝဲမ့ၢ်စ့ၢ်ကီး ကီၢ်ခဲနၢ်ဝ့ၢ်ဖိအိၣ်လၢအပူၤ လၢမ့ၢ် Ottawa န့ၣ်လီၤနီၤ. ဒီးအဃိန့ၣ် အဝဲအံၤလၢကီၢ်ခဲနၢ်ပူၤန့ၣ် အဝဲမ့ၢ်ကီၢ်ရ့ၣ်လၢအဒိၣ်လၢကတၢၢ်တဘ့ၣ်နီၤ, အဃိန့ၣ်ဒုဒီး အဝဲန့ၣ်ဟံးပှၤကညီဒုလီၤဆီက့ၤ, အဃိန့ၣ်ဒုဒီး ဒ်လဲၣ်ဂ့ၤ ယကတဲပျးသုလၢ တကတီၢ်အံၤလၢမ့ၢ်ဝဲဒၣ်နီၤ Ontario အဝဲဟံးပှၤကညီန့ၣ်လီၤနီၤ. Ontario အဝဲစးထီၣ်မၤဝဲဒၣ်လ့ၤကွဲမုာ်နီၤ, ဒီးအဝဲမၤဝဲဒၣ်လ့ၤကွဲမုာ်န့ၣ်နီၤ ကျဲအိၣ်ဝဲဒၣ်ခံဘိနီၤ, ကျဲအိၣ်ဝဲဒၣ်ခံဘိနီၤ, ဖဲလါ January 13 သီန့ၣ်နီၤ Ontario Immigration Nominee နီၤ program လၢအဝဲသ့ၣ်ဘိးဘၣ်ရၤလီၤဝဲနီၤ. အဃိန့ၣ် အဝဲမၤဝဲဒၣ်ကျဲအိၣ်ဘၣ်ဃးဒီးကျဲခံဘိနီၤ, ကျဲယကတဲပျးသုနီၤ, ကျဲတၢတဘိန့ၣ်နီၤ လၢမ့ၢ်ဝဲဒၣ်နီၤ skill trade နီၤ, ဘၣ်ဃးဒီးတၢ်စုသ့ခီၣ်ဘၣ်နီၤ, တၢ်ကူလဲၤမၤကၤနီၤ. ကျဲခံဘိတဘိန့ၣ်နီၤ ဘၣ်ဃးဒီးလၢ French speaking skill worker နီၤ, ဘၣ်ဃးဒီးလၢပှၤကညီလၢအဝဲသ့စံးသ့ကတိၤနီၤ, ဘၣ်ဃးဒီးလၢ ပှၤသ့ France အကျိာ်နီၤ. အဃိန့ၣ် ပကတဲပျးသုကျဲတဘိဘၣ်တဘိနီၤ, ဘၣ်ဃးဒီးကီၢ်ရ့ၣ်တဘ့ၣ် အဝဲဟံးပှၤကညီဒ်လဲၣ်ဒ်လဲၣ်န့ၣ်နီၤ. ဒီးကျဲခံဘိန့ၣ် အဝဲတၢ်ဘၣ်ထွဲလိာ်သးနီၤ, အဝဲန့ၣ် ဒ်သိးလိာ်သးဒီးလၢ Express နီၤ, Enter နီၤ, ဘၣ်ဃးဒီးလၢတၢ်ဟဲနုာ်ချ့နီၤ အတၢ်ရဲၣ်တၢ်ကျဲၤန့ၣ်လီၤနီၤ. ပှၤလၢအဒိးန့ၢ်ဘၣ်လ့ၤကွဲမုာ်သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်ဒၣ် profile နီၤ, နကပာ်ဖျါထီၣ်နတၢ်ဂ့ၢ်တၢ်ကျိၤနီၤ, နကဘၣ်အိၣ်ဒီးန account နီၤ, ဒီးပှၤလၢပာ်ဖျါထီၣ်အသးသ့ၣ်တဖၣ်န့ၣ် ဒီးတၢ်အိးထီၣ် တၢ်စးထီၣ်အိးထီၣ်ဖဲလါ January မဟါ 13 သီန့ၣ်နီၤ, အဃိန့ၣ် အတီၢ်ပူၤ ဒီးအဝဲသ့ၣ်န့ၣ် စးထီၣ်ရဲၣ်ကျဲၤဝဲဒၣ်နီၤ, အဃိန့ၣ် တၢ်ခဲလၢာ်န့ၣ်ဒီး အဝဲသ့ၣ်န့ၣ် ready စးထီၣ်ဝဲလံနီၤ. ဒီးတၢ်တၢတခါလၢပကတဲန့ၣ်နီၤ မ့ၢ်ဝဲဒၣ် skill trade နီၤ, ဘၣ်ဃးဒီးလၢ တၢ်စုသ့ခီၣ်ဘၣ်နီၤ, တၢ်ကူလဲၤမၤကၤနီၤ, ဘၣ်ဃးဒီးတၢ်စုသ့ခီၣ်ဘၣ်တၢ်ကူလဲၤမၤကၤနီၤ, ကျဲတဘိအံၤနီၤ အဝဲမ့ၢ်ဝဲဒၣ် OINP နီၤ, တၢ်ခွဲးတၢ်ယာ်လၢကနုာ်လီၤဆူ Express Entry နီၤ အကွ့ပူၤ အဟီၣ်ကဝီၤပူၤ ဒ်သိးဒီးကဃုကွၢ်ပှၤလၢအဒိးဃုထၢအသး အိၣ်ဒီး Ontario ကီၢ်ရ့ၣ်နီၤ. အဝဲတၢ်တခါဘၣ်ဃးဒီးလၢ တၢ်ကျဲတဘိန့ၣ် ဘၣ်ဃးဒီးလၢပှၤကညီလၢအဝဲဟဲဒၣ်လၢ work permit သ့ၣ်တဖၣ်န့ၣ်နီၤ, ပှၤကညီလၢအဝဲသ့ၣ်မၤတံာ်တာ်လၢ ကီၢ်ခဲနၢ်ပူၤနီၤ, အဝဲသ့ၣ်မၤတ့ၢ်တၢ်လၢကီၢ်ခဲနၢပူၤ အဝဲသ့ၣ်အိၣ်ပာ်မၤတ့ၢ်ဘၣ်နီၤ အတၢ်လဲၤခီဖျိအိၣ်ပာ်လံနီၤ. အဃိန့ၣ် အဝဲသ့ၣ်တဖၣ်န့ၣ် ကျဲပဝဲမ့ၢ်ပှၤလၢပှၤသ့ၣ်တဖၣ်န့ၣ်အဂီၢ်နီၤ အဝဲသ့ၣ်န့ၣ်မၤတ့ၢ်ဘၣ်တၢ် ဒီးတၢ်လဲၤခီဖျိအိၣ်ပာ်လံနီၤ. အဃိန့ၣ်အီၤဒုးဒီးမ့ၢ်ကျဲတဘိလၢအဝဲသ့ၣ်အဂီၢ်နီၤ ဒ်သိးအဝဲသ့ၣ်တဖၣ်ကတီၣ်ထီၣ်ဝဲနီၤ ပှၤလၢ အဝဲကကွၢ်ဝဲဒၣ်နီၤ နမၤတၢ်န့ၣ် လၢန full time နီၤ လၢန part time နမၤတၢ်တၢ်ဆၢကတီၢ်ပှဲၤပှဲၤ တၢ်ဆၢကတီၢ်တဖှံတဝးနီၤ. အဃိန့ၣ် အဝဲကွၢ်စ့ၢ်ကီးနတၢ်လဲၤခီဖျိနီၤ. အဃိန့ၣ် အဝဲမ့ၢ်စ့ၢ်ကီးကျဲတဘိလၢ ပှၤကညီလၢဟဲမၤတၢ်လၢ work permit နီၤ ပှၤလၢဟဲနုာ်လီၤမၤတၢ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲတခါန့ၣ်နီၤ အဝဲ ဒီးဘၣ်ဃးဒီးလၢ skill trade အဝဲတၢ်ခါအံၤန့ၣ် အဝဲကွၢ်ပှၤကညီန့ၣ်လီၤ လၢအဝဲဒုးသ့ၣ်နီၣ်သးလၢအပတီၢ်ယ့ၣ်နီၤ ဘၣ်ဃးဒီးလၢ skill trade in minor နီၤ group ဒီးပှၤကညီလၢအဝဲ နမ့ၢ်လဲၤဝဲဒၣ်ဖဲ skill trade minor group န့ၣ်နီၤ နကထံၣ်ဝဲဒၣ်တၢ်မၤအိၣ်ဖဲဖဲန့ၣ်နီၤ လၢ 633 န့ၣ်နီၤ နကထံၣ်ဝဲဒၣ်ဖဲအဖီလာ်န့ၣ်နီၤ အဝဲဘၣ်ဃးဒီးတၢ်မၤအိၣ်ဖဲန့ၣ်တခါတခါနီၤ ဘၣ်ဃးဒီးလၢ ပှၤကညီလၢအဝဲသ့ၣ် ဟဲမၤတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် ဘၣ်တၢ် နမ့ၢ်လဲၤဖဲနီၣ်ဂံၢ်တခါန့ၣ်အဖီလာ်န့ၣ်နီၤ အကဲ တၢ်မၤတခါန့ၣ်ဒီး မ့ၢ်တၢ်မၤလၢအပတီၢ်ဖုၣ်နီၤ ဒ်သိးတၢ်မၤလၢအပတီၢ်ဖုၣ်ဘၣ်ဃးဒီးဒ်လဲၣ်ဒီး ပှၤလၢ အဟဲမၤတၢ်လၢ restaurant ဧါနီၤ အဟဲမၤတၢ်ဒ်သိး ဟဲမၤ ဟဲကွၢ်န့ၢ်ပှၤဒံၣ်ပှၤဖိသ့ၣ်ဧါ ဒီးအဝဲသ့ၣ်ဟဲ ဖီတၢ်သ့ၣ်ဧါနီၤ OK န့ၣ် အဝဲ အန့ၣ် တၢတခါ နီၢ်ခံခါတခါန့ၣ်နီၤ ဘၣ်ဃးဒီးလၢ major group နီၤ major group န့ၣ် အကဲတၢ်မၤလၢအပတီၢ်ထီထီလံနီၤ တၢ်မၤလၢအပတီၢ်ထီ တၢ်မၤလၢအဝဲ ဒ်သိးပှၤကညီလၢကူၣ်ဘၣ်ကူၣ်သ့နီၤ လၢမ့ၢ်ဝဲ major group နမ့ၢ်လဲၤဝဲဒၣ်ဖဲ 72 72 73 82 အဖီလာ်န့ၣ်နီၤ နကထံၣ်န့ၢ်ဝဲဒၣ်တၢ်မၤအိၣ်ဖဲန့ၣ်တခါတခါ ဘၣ်ဃးဒီးလၢ မ့မ့ၢ်လၢ 82 မ့မ့ၢ်ဒီးတၢ်မၤလၢအပတီၢ်ထီသ့ၣ်တဖၣ်ဒုဒီး အကဲသးဒ်သိးပှၤကညီလၢ ဟဲမၤ work permit တၢ်မၤလၢအပတီၢ်ထီနီၤ ဒ်သိးပှၤအိၣ်လၢထံဂၤကီၢ်ဂၤနီၤ ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် ဟဲဃုမၤတၢ် လၢထံတဘ့ၣ်ကီၢ်တဘ့ၣ်ပူၤ ဘၣ်မနုၤလဲၣ် ထံတဘ့ၣ်ကီၢ်တဘ့ၣ်ပူၤန့ၣ်ဒီး နဖံးနမၤတၢ်န့ၣ်ဒီး တၢ်ဝၣ်နဂ့ၤနီၤ ကျိၣ်စ့တၢ်ဟဲဝၣ်နဂ့ၤအဃိန့ၣ်နီၤ ပှၤအါဒံအါဂၤန့ၣ်ဒီး အဝဲသ့ၣ်န့ၣ် သူၣ်ပိၢ်သးဝးလၢကဟဲနုာ်လီၤမၤတၢ်ဖဲဖဲအဃိန့ၣ်နီၤ အဝဲအံၤ ဟဲနုာ်လီၤမၤတၢ်လၢ work permit လီၤနီၤ အဝဲသ့ၣ်န့ၣ် တအိၣ်ဝဲဒၣ်ဒီး PR ခးလၢၤဘၣ်အဃိန့ၣ်နီၤ အဝဲသ့ၣ်မ့ၢ်ကျဲတဘိလၢပှၤသ့ၣ်တဖၣ်အံၤအဂီၢ်နီၤ အဃိန့ၣ်နီၤ အဝဲမ့ၢ်စ့ၢ်ကီး တၢ်တခါလၢကီၢ်ခဲနၤဒီကလုာ်တၢ်ဖံးတၢ်မၤ တၢ်နီၤဖးတၢ်ကလုၢ်အဆၢနီၤ လၢမ့ၢ်ဝဲဒၣ် National Occupation Classification နီၤ အဃိန့ၣ်မ့ၢ်ဝဲတၢ်တဂ့ၢ်တခါလၢပှၤသ့ၣ်တဖၣ်အဂီၢ်နီၤ ဒီးလၢပှၤတီၣ်ထီၣ်ဝဲဒၣ်န့ၣ်နီၤ ပှၤကညီန့ၣ် အိၣ်ဝဲဒၣ်အကလုာ်ကလုာ်လီၤ. ပှၤကညီန့ၣ် ပှၤတီၣ်ထီၣ်ဝဲဒၣ်န့ၣ် အိၣ်ဝဲဒၣ်လၢအကထိဧါ လၢအကလးနီၤ ဘၣ်မနုၤလဲၣ် ထံကီၢ်ဖဲန့ၣ် ပှၤလၢအဲၣ်ဒိးဟဲနုာ်အိၣ်န့ၣ် ပှၤသူၣ်ပိၢ်သးဝးသူၣ်ခုသးခုဒီဒူၣ်နီၤ ဘၣ်ဆၣ်ဒီး ပှၤကညီလၢတၢ်ဃုထၢအီၤနီၤ လၢတၢ်ကွၢ်ဝဲဒၣ်ကဲယၤလဲၣ် notification of interest နီၤ အဝဲ ပှၤဟ့ၣ်အီၤနီၤ တၢ်ဘိးဘၣ်သ့ၣ်ညါဘၣ်ဃးဒီးလၢတၢ်လၢအဝဲသ့ၣ်တီၣ်ထီၣ်ဝဲ ပာ်ဖျါထီၣ်ဝဲန့ၣ် ပှၤသူၣ်ပိၢ်သးဝးန့ၣ် အိၣ်ဒၣ် ပဒိၣ်သူၣ်ပိၢ်သးဝးန့ၣ် အိၣ်ဝဲဒၣ်လီၤ 338 ဂၤလီၤနီၤ ဘၣ်ဃးဒီးလၢတၢ်စူၢ်တ့ခီၣ်ဘၣ်နီၤ တၢ်ကူၣ်လဲၤမၤကၤ တၢ်ပတံထီၣ်ပှၤပတံထီၣ်ဖိန့ၣ် ကအိၣ်ဒီဒူၣ် ဘၣ်ဆၣ်ဒီးတၢ်သူၣ်ပဒိၣ်အပှၤနီၤ ပဒိၣ်လၢ အဝဲကဟံးပှၤသ့ၣ်တဖၣ်န့ၣ် ပှၤ ယလဲၣ် ပှၤလၢ ပှၤကညီလၢပှၤတီၣ်ထီၣ်ဖိသ့ၣ်တဖၣ်န့ၣ် ပှၤသူၣ်ပိၢ်သးဝးန့ၣ် အိၣ်ဒီး 338 ဂၤလီၤနီၤ. နီၤ တၢ်ဃုထၢတဘျီန့ၣ် အဝဲသ့ၣ်န့ၣ် ကဒိးန့ၢ်ဘၣ်လံာ်ဘိးဘၣ်ရၤလီၤနီၤ ဘၣ်ဃးဒီးတၢ်သူၣ်စဲသးစဲသ့ၣ်တဖၣ်နီၤ. ဒီးအဝဲအံၤမ့ၢ်စ့ၢ်ကီး လၢတၢ်အဆိကတၢၢ်နီၤ ဘၣ်ဃးဒီးလၢကီၢ်ရ့ၣ်ဘ့ၣ် အဝဲသ့ၣ်ဃုထၢပှၤကညီနီၤ. ဘၣ်မနုၤလဲၣ် အဝဲ တၢ်လၢအကဲကီၢ်ခဲနၢ်ပူၤန့ၣ်နီၤ အဝဲဃုထၢထီၣ်ပှၤကညီနီၤ အဝဲဃုထၢပှၤကညီယဲန့ၣ် မ့ၢ်စ့ၢ်ကီးတၢ်ဆိကတၢၢ်တဘျီနီၤ. အဃိန့ၣ် နကထံၣ်ဘၣ်လၢကီၢ်ရ့ၣ်အါဘ့ၣ်န့ၣ် အဝဲသ့ၣ်န့ၣ် ဃုထၢပှၤကညီတဘ့ၣ်ဒီးတဘ့ၣ်တမံၤ တဘ့ၣ်တမံၤ တဘ့ၣ်တမံၤ ဘၣ်ဆၣ်ဒီး ခီဖျိလၢအဝဲသ့ၣ်ထၢပှၤကညီတၢတဝီအဃိန့ၣ်နီၤ အဝဲသ့ၣ်န့ၣ် ကဃုထၢပှၤကညီန့ၣ် ဘၣ်သ့ၣ်န့ၣ် နကဘၣ်လဲၤခီဖျိ နကဘၣ်လဲၤဒိးသမံသမိးသးန့ၣ် နကဘၣ်ကွၢ်ဆၢၣ်မဲာ်တၢ်ဒီဒူၣ်လီၤနီၤ. အဃိန့ၣ် ပှၤဒုးပှၤကတီၣ်ထီၣ်အါအါဂီၢ်ဂီၢ် ဘၣ်ဆၣ်ဒီးနဖျိတဖျိဒုးတအိၣ်လၢ နစုပူၤနီၤ အိၣ်လၢပဒိၣ်သ့ၣ်တဖၣ်အဝဲသ့ၣ်တၢ်မိၣ်န့ၢ်သးလီတၢ်သးစဲ ဘၣ်ဆၣ်ဒီးနီၤ လၢကီၢ်ရ့ၣ်ဘ့ၣ်အံၤန့ၣ်နီၤ ပှၤကညီလၢပဒိၣ်သူၣ်ပိၢ်သးဝးနီၤ လၢအဝဲသ့ၣ်အကွၢ်ဝဲလၢအတၢ်လဲၤခီဖျိနီၤ အကွၢ်ဝဲဒၣ်လၢအဝဲသ့ၣ် တၢ်ကူၣ်သ့ယံာ်ဆ့န့ၣ် အိၣ်ဝဲဒၣ်ပှၤကညီ 338 ဂၤနီၤ. အဃိန့ၣ် အဝဲအံၤမ့ၢ်ပဒိၣ် အတဝဲအတၢ်ပာ်ဖျါနီၤ. ဒီးပှၤသ့ၣ်တဖၣ်န့ၣ်နီၤ အဝဲအမးန့ၣ် န့ၢ်ဝဲဒၣ် 434 တုၤလၢ 460 နီၤ အဘၢၣ်စၢၤဖဲန့ၣ်နီၤ ပှၤသ့ၣ်တဖၣ်ဒုး ဒီးပှၤလၢပှၤ 338 အကျါန့ၣ်နီၤ အဝဲသ့ၣ်အမၤန့ၢ်ဝဲဒၣ်ဖဲဖဲန့ၣ် ဘၣ်မနုၤလဲၣ် နမၤမ့ၢ်န့ၢ်ဖဲဖဲန့ၣ်မးဒီး ပဒိၣ်ကွၢ်န့ၣ်ဒီး ကဲထီၣ်တၢ်သူၣ်ပိၢ်သးဝးလၢအဝဲသ့ၣ်အဂီၢ်နီၤ. အဃိန့ၣ် အဝဲသ့ၣ်န့ၣ် ခီဖျိလၢအန့ၢ်အမၤပှဲၤသိးသိးအပှဲၤအံၤအဃိန့ၣ်နီၤ အဝဲပဒိၣ်သ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်တၢ်သူၣ်ပိၢ်သးဝးလၢအဝဲသ့ၣ် ကဟံးပှၤသ့ၣ်တဖၣ်နီၤ လီၤသူၣ်ပိၢ်သးဝးနီၤ. အဃိန့ၣ် အဝဲသ့ၣ်တဖၣ်အဂီၢ်နီၤ အဝဲအံၤမ့ၢ်ဒၣ်ကျဲတၢတဘိနီၤ. ကျဲခံဘိတဘိန့ၣ်နီၤ ဘၣ်ဃးဒီးလၢ French speaking skilled worker နီၤ ဘၣ်ဃးဒီးလၢပှၤကညီလၢအစံးကတိၤဝဲဒၣ် French အကျိာ်နီၤ အဝဲတၢ်ဖံးတၢ်မၤ အတၢ်လဲၤခီဖျိသ့ၣ်တဖၣ်နီၤ တၢ်စုသ့ခီၣ်ဘးနီၤ. ဒီးကျဲတဘိန့ၣ် ကျဲတဘိတၢ်ဒုးအိၣ်ထီၣ်ဝဲလၢပှၤလၢကတိၤကီၤလၤကျိာ်နီၤ အဝဲကတိၤကီၤလၤကျိာ်ဒီးအကတိၤ French ကျိာ်နီၤ အဝဲကျဲတဘိအံၤန့ၣ်နီၤ အဝဲ ဘၣ်မနုၤလဲၣ် ပအိၣ်လၢ ကီၢ်ရ့ၣ် လၢကီၢ်ရ့ၣ်အဃုထၢပှၤကညီတဘ့ၣ်န့ၣ်နီၤ မ့ၢ်ဝဲဒၣ်အိၣ်ဝဲဒၣ်လၢဝ့ၢ် ကီၢ်ခဲနၤဝ့ၢ်ခိၣ်အပူၤနီၤ. အဃိန့ၣ် အဝဲသ့ၣ်ကဃုထၢပှၤကညီလၢ အဘၣ်ဃးဒီးလၢ French နီၤ. ဘၣ်မနုၤအဝဲပအိၣ်ဖဲအံၤန့ၣ် အကဲဝဲဒၣ် ပအိၣ်ခဲနၤပူၤန့ၣ်နီၤ အဝဲအသူဝဲဒၣ်ကျိာ်ခံကျိာ်နီၤ. First language န့ၣ် ကဲဝဲဒၣ် English နီၤ, second language န့ၣ် ကဲဝဲဒၣ် French နီၤ. အဃိန့ၣ် အသူဝဲဒၣ်ကျိာ်ခံကျိာ်အဃိန့ၣ်နီၤ အဝဲအံၤမ့ၢ်စ့ၢ်ကီးကျဲခံဘိတဘိလၢ အဝဲ Ontario ဃုထၢပှၤကညီ ဘၣ်ဃးဒီးလၢ တၢ်သ့စံးသ့ကတိၤ တၢ်ဖံးတၢ်မၤတၢ်လဲၤခီဖျိဘၣ်ဃးဒီးလၢပှၤကညီလၢအတဲဝဲဒၣ် French အကျိာ်ဘၣ်သ့ၣ်တဖၣ်န့ၣ်လီၤ. အဝဲအံၤ ပှၤနတီၢ် ပှၤကညီလၢအတီၢ်ထီၣ်သ့ၣ်တဖၣ်န့ၣ်ဒီး အဝဲန့ၣ် နကျိာ် န French အကျိာ် န French အကျိာ်အတၢ်သ့တၢ်ဘၣ်န့ၣ် န level နီၤ နပတီၢ်န့ၣ် ကဘၣ်အိၣ်ဝဲဒၣ် နီၣ်ဂံၢ် 7 နီၤ. န level န French အကျိာ် န level မ့ၢ်အိၣ်နီၣ်ဂံၢ် 7 မးဒီး အဝဲန့ၣ်တၢ်တူၢ်လိာ်နၤနီၤ. အဝဲမ့တမ့ၢ် နပဒိၣ်သးမၤန့ၣ်နီၣ်ဂံၢ် 7 နမ့ၢ်တန့ၢ် level အကိးဝဲလၢ level တခါနီၤ level တခါနီၤ အဝဲ နီၣ်ဂံၢ် 7 မ့ၢ်တန့ၢ်ဘၣ်န့ၣ်နီၤ အဝဲတ qualify နၤဘၣ်နီၤ တဟံးနၤဘၣ် တတူၢ်လိာ်နၤဘၣ်နီၤ. အဃိန့ၣ်န့ၣ် အဝဲစ့ၢ်ကီးမ့ၢ်စ့ၢ်ကီးကျဲ လၢဘၣ်ဃးဒီးလၢကျဲခံဘိတဘိ ဒီးနကီၤလၤဝါကျိာ်န့ၣ်နီၤ ကဘၣ်မ့ၢ်ဝဲဒၣ်နီၣ်ဂံၢ် 6 level 6 နီၤ. အဝဲအံၤအဃုထၢဝဲဒၣ်ကျဲ နကီၤလၤဝါ န French န့ၣ် ကန့ၢ်ဝဲဒၣ်နီၣ်ဂံၢ် 7 ကီၤလၤဝါနီၣ်ဂံၢ် 6 နီၤ. ဘၣ်မနုၤလဲၣ် အဝဲအံၤဒီး ကျဲတဘိန့ၣ် အဝဲ တမ့ၢ် ဘၣ်ဃးဒီးလၢကီၢ်ပဒိၣ်ဃုထၢဝဲနီၤ. ကီၢ်ပဒိၣ်ဃုထၢအဃိန့ၣ်နီၤ အဝဲအံၤ နမ့ၢ်ဒိးန့ၢ်ဘၣ်တၢ်ရဲၣ်တၢ်ကျဲၤအဝဲန့ၣ်နီၤ ကီၢ်ပဒိၣ်ကသူနၤလၢ အဝဲနကမၤတၢ်လၢ နကနုာ်လီၤမၤတၢ်လၢ federal လၢကီၢ်ပဒိၣ်သ့ၣ်နီၤ. ဘၣ်မနုၤလဲၣ် ပှၤကသူအီၤနၤလၢနကမၤတၢ်လၢပဒိၣ်တၢ်ရဲၣ်တၢ်ကျဲၤနီၤ တၢ်ဖံးတၢ်မၤအိၣ်အီၤဒီဒူၣ်နီၤ. အဃိန့ၣ်ဒုးဒီးအဝဲ ပဒိၣ်သ့ၣ်တဖၣ်ကသူနၤ ခီဖျိလၢနသ့ဝဲဒၣ် French အကျိာ်အံၤ နကျၢၤဝဲဒၣ်ကီၤလၤဝါကျိာ်အံၤ ခံကျိာ်အဃိန့ၣ်နီၤ အဝဲအီၤဒုးဒီး မ့ၢ်စ့ၢ်ကီးတၢ်ညီနီၤ တၢ်ဘှါတခါလၢ နကနုာ်လီၤမၤတၢ်လၢပဒိၣ်အဂီၢ်နီၤ. အဝဲအံၤအဂၤတခါနီၤ တၢ်ရဲၣ်တၢ်ကျဲၤဝဲအိၣ်စ့ၢ်ကီးဒီး တၢ်မိၣ်န့ၢ်သးလီနီၢ်ကစၢ်တၢ် အကရူၢ်လၢအဘၣ်ထွဲဒီးတၢ်ဖံးတၢ်မၤ တၢ်ရဲၣ်တၢ်ကျဲၤခီဖျိ တၢ်ဖံးလိမၤဒိးနီၤ. အဝဲအံၤအကွၢ်ဝဲဒၣ် နယံာ်နဆ့နီၤ နတၢ်လဲၤခီဖျိလၢအပူၤကွံာ် ဒီးနတၢ်ကူၣ်ဘၣ်ကူၣ်သ့ပတီၢ်သ့ၣ်တဖၣ်ခဲလၢာ်လီၤ. အဝဲကကွၢ်ဝဲဒၣ် ဒီးနအိၣ်လၢနကစၢ်ထံလီၢ်ကီၢ်ပူၤန့ၣ် နမၤတၢ် နတၢ်လဲၤခီဖျိ နမၤတၢ်န့ၣ် နတၢ်လဲၤခီဖျိပှဲၤနံၣ်လဲၣ်နီၤ ဒီးနတၢ်ကူၣ်ဘၣ်ကူၣ်သ့အပတီၢ်အိၣ်ဒ်လဲၣ်နီၤ အဝဲပဒိၣ်သ့ၣ်တဖၣ်န့ၣ်ဒီးကသမံသမိး ကကွၢ်ဝဲနၤ ကကွၢ်နၤကၠၢ်ကၠၢ်နးနးလီၤနီၤ. အဝဲကသမံသမိးနၤဘျ့ဘျ့ဆှီဆှီလီၤနီၤ. အဃိန့ၣ်ဒုး ပကအိၣ်နီၤ ပကဟဲဘၣ်လၢထံတဘ့ၣ်ကီၢ်တဘ့ၣ်ပူၤန့ၣ်ဒီး တမ့ၢ်တၢ်ဘီၣ်တညီဘၣ်နီၤ. မ့တမ့ၢ်လၢပဟဲလၢဒဲကဝီၤပူၤဘၣ်ဒုး ဖးကီၢ်ပူၤညါနီၤ. အဃိန့ၣ်ဒုးဒီး မ့ၢ်နဟဲလၢ personal နဟဲလၢနီၢ်ကစၢ် နကဟဲလၢခိၣ်ဂီၤ ဒုးနကဘၣ်လဲၤခီဖျိကွၢ်ဆၢၣ်မဲာ်တၢ်အါမံၤအါမံၤလီၤ. နမ့တမ့ၢ်ပှၤကူၣ်ဘၣ်ကူၣ်သ့ နမ့တမ့ၢ်ပှၤလၢ အမၤတ့ၢ်တၢ်လၢတၢ်လဲၤခီဖျိအိၣ်အိၣ် တၢ်လဲၤခီဖျိအိၣ်အါအါ ဒီးတၢ်လၢပဒိၣ်သးလီသ့ၣ်တဖၣ်န့ၣ်နီၤ အဝဲဒုးဒီး ပှၤတတူၢ်လိာ်နၤဘၣ်န့ၣ်နီၤ. အဝဲ ဒ်သိးနကဒိးန့ၢ်ဘၣ်တၢ်တူၢ်လိာ်နၤအဂီၢ်န့ၣ်နီၤ နတၢ်လဲၤခီဖျိန့ၣ်ဒီးကဘၣ်အိၣ် ဒီးနတၢ်ကူၣ်ဘၣ်ကူၣ်သ့စ့ၢ်ကီးကဘၣ်အိၣ်နီၤ. အဝဲကျဲခံဘိတဘိန့ၣ်ဒီးဘၣ်ဃးဒီးလၢ နကဘၣ်သ့ဒီးလၢ process အကျိာ်နီၤ. အဃိန့ၣ်ဒုးဒီး မ့မ့ၢ်လၢပှၤကညီဖိဒုး လၢပကသ့ process အကျိာ်ဒုးဒီး မ့ၢ်အိၣ်ယၤနီၤ ပတဲလီၤတံၢ်တဘၣ်ဘၣ်နီၤ. အဃိန့ၣ်ဒုးဒီး ဘၣ်မနုၤပပှၤကလုာ်နာ်က့ဖျိလၢ ထံလီၢ်ကီၢ်ပူၤနီၤ ဖျိလၢထံဂၤကီၢ်ဂၤအိၣ်ဒီဒူၣ်. အဃိန့ၣ်ဒုးဒီး အဝဲအံၤမ့ၢ်စ့ၢ်ကီးကျဲတၢတဘိနီၤ ကျဲခံဘိတဘိနီၤ အဝဲလၢ ပတဲနၢ်ဟူစ့ၢ်ပဒီပုၢ်ဝဲၢ်သ့ၣ် အဝဲသ့ၣ်တဖၣ်ကွၢ်ဝဲနီၤ တၢ်လၢ အဝဲ အမ့ၢ်လီၤသူၣ်ပိၢ်သးဝးနီၤ လၢမ့ၢ်အဲၣ်ဒိးတီထီၣ်ဝဲသ့ၣ်တဖၣ်န့ၣ်နီၤ အဃိန့ၣ်အီၤဒုးဒီးမ့ၢ်စ့ၢ်ကီးကျဲအဂ့ၤကတၢၢ်တဘိလၢသုဂီၢ် လၢသုကျဲးစၢးမၤန့ၣ်လီၤနီၤ. ဒီးအဂၤတခါန့ၣ်နီၤ ဘၣ်ဃးဒီးလၢ အဝဲအံၤမ့ၢ်စ့ၢ်ကီးကျဲတဘိလၢနီၤ အဝဲအံၤ နကဟဲန့ၣ် အဝဲ ဘၣ်ကဒိးစဲးကွၢ်နၤနီၤ ဘၣ်ဃးဒီးလၢ Canadian language benchmark နီၤ အဝဲအီၤဒုး ဒ်ပတဲတ့ၢ်သုမုၢ်ကသိးလီၤနီၤ ကဲဘၣ်ဃးန့ၣ်လဲၣ် အဝဲနကဟဲဘၣ်အဂီၢ်န့ၣ်ဒီး နကဘၣ်ဒိးစဲးနီၤ နကဘၣ်ဒိးသမံသမိးသး လီၤတံၢ်လီၤဆဲးနီၤ ဒီးကျဲခံဘိတဘိဃီန့ၣ်နီၤ နမ့ၢ်ဖျိဒုးအီၤဒုး နကန့ၢ်ဘၣ်တၢ်မၤလၢအဂ့ၤနီၤ ဘၣ်မနုၤလဲၣ် နကျၢၤဝဲဒၣ် process ကျိာ်အံၤ နကျၢၤဝဲဒၣ်ကလီၤဝါကျိာ်အံၤနီၤ အဃိန့ၣ်အီၤဒုးဒီး နမ့ၢ်မၤဘၣ်လၢပဒိၣ်တၢ်မၤအီၤဒုးဒီး တၢ်ဟဲဝဲန့ၣ်အီၤဒုးဂ့ၤနီၤ အဃိန့ၣ်အီၤဒုးဒီးတချုးလၢနကနုာ်လီၤဘၣ်န့ၣ်နီၤ တၢ်ကသမံသမိးနၤ ဘၣ်ဃးဒီးလၢအဝဲဒၣ် Canada အကျိာ် တၢ်သမံသမိးမၤကွၢ် တၢ်သမံသမိးကမၤကွၢ်နၤခဲလၢာ် ဒ်ပတဲတ့ၢ်သုမုၢ်ကသိးလီၤ ပှၤမၤကွၢ်နၤ န process အကျိာ်မ့ၢ်တန့ၢ် level 7 ဘၣ်န့ၣ် တၢ်တတူၢ်လိာ်နၤဘၣ်. နကလီၤဝါကျိာ်န့ၣ် န level မ့တမ့ၢ်နီၣ်ဂံၢ် 6 ဘၣ်န့ၣ် တၢ်တတူၢ်လိာ်နၤဘၣ်. အဃိန့ၣ်အီၤဒုးဒီး အဝဲအံၤတၢ်ကသမံသမိးနၤဘျ့ဘျ့ဆှီဆှီ တၢ်သမံသမိးနၤလီၤတံၢ်လီၤဆဲးနီၤ တၢ်ကဆဲးကွၢ်နၤဂ့ၤဂ့ၤဘၣ်ဘၣ်လီၤ. ဘၣ်မနုၤလဲၣ် ပကဟဲ ပှၤအါထံၣ်အါဂၤလၢ ကီၢ်ခဲနၤပဒိၣ်ပာ်ဖျါထီၣ်လၢပှၤကသုးလီၢ်သုးကျဲန့ၣ်ဒီး ပသ့ၣ်ညါလၢဟီၣ်ခိၣ်ဒီဖျၢၣ်န့ၣ် အဝဲသ့ၣ်န့ၣ်သူၣ်ပိၢ်သးဝးသူၣ်ခုသးခုနီၤ ပှၤအါဒံအါဂၤဟဲအဲၣ်ဒိးဟဲဝဲလီၤ. အဝဲသ့ၣ်မ့ၢ်တမၤလၢကျဲတဘိဘၣ်န့ၣ်နီၤ ပှၤကဟဲဝဲန့ၣ်ဒီဒူၣ်ဒီထၢ ဘၣ်သ့ၣ်န့ၣ်ပှဲၤကတံၤပှဲၤကတူာ် အဃိန့ၣ်ဒုးဒီးအဝဲသ့ၣ်အီၤဒုး ဒ်သိး အဝဲသ့ၣ်ကခွဲးန့ၢ်က့ၤဝဲပှၤကညီဆၢ ဒ်သိးပှၤဟဲသ့ၣ်တဖၣ်န့ၣ် အဝဲသ့ၣ်ကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢ ခဲနၤပဒိၣ်အဂီၢ်နီၤ ကဃုကွၢ်ဝဲတၢ်ကူၣ်ဘၣ်ကူၣ်သ့ပတီၢ်မ့ၢ်ဂ့ၤနီၤ ကဃုကွၢ်ဝဲ အတၢ်ဖံးတၢ်မၤတၢ်လဲၤခီဖျိစ့ၢ်ကီးန့ၣ်လီၤ. အဂၤတခါန့ၣ်နီၤ ဘၣ်ဃးဒီးလၢပှၤကတိၤ French အတၢ်စုသ့ခီၣ်ဘၣ်အတၢ်မၤလၢအဒိးန့ၢ်ဘၣ်တၢ်ဘူၣ်ဘၣ်ရၤလီၤတၢ်သးစဲ အဝဲအံၤ မ့မ့ၢ်ဒၣ်လီၤလၢ ပှၤအဝဲဘၣ်ဃးဒီးလၢ French အခါနီၤ လၢပှၤတဲဝဲဒၣ် process အကျိာ်အခါနီၤ ဒီးပှၤလၢပှၤ 338 အကျါန့ၣ်နီၤ ပှၤလၢအတဲဝဲဒၣ် process အကျိာ်နီၤ ပှၤလၢအကျၢၤဝဲဒၣ် process အကျိာ်န့ၣ်နီၤ အဝဲအမးန့ၣ်န့ၢ်ဝဲဒၣ် 456 တုၤလၢ 460 အဘၢၣ်စၢၤနီၤ အဝဲန့ၣ် လၢပှၤ 338 အကျါန့ၣ် ပှၤသ့ၣ်တဖၣ် အဃိန့ၣ် အဝဲသ့ၣ်တဖၣ်အမးဂ့ၤ အမးဂ့ၤအဃိန့ၣ်နီၤ အဝဲကဲထီၣ်ဝဲဒၣ် တၢ်သူၣ်ပိၢ်သးဝးနီၤ ကဲထီၣ်ဝဲဒၣ်တၢ်လီၤထုးန့ၢ်ပဒိၣ်ပပှၢ်သ့ၣ်တဖၣ်အသူၣ်အသးအဃိန့ၣ်နီၤ အဝဲသ့ၣ်တဖၣ်အဒုး အဟ့ၣ်အဝဲသ့ၣ်နီၤ ကဲအကွဲးဝဲဒ်လဲၣ် ကွဲးလၢ notification of interest နီၤ ကဲဒၣ် တၢ်ဟ့ၣ်ဝဲတၢ်ပနီၣ်လၢအဝဲသ့ၣ်ပှၤသ့ၣ်တဖၣ်န့ၣ် ကဲတၢ်လီၤသူၣ်ပိၢ်သးဝး တၢ်လီၤသူၣ်ပိၢ်သးဝးလၢအဝဲသ့ၣ်အဂီၢ်နီၤ. နီၢ်ဂၤတခါန့ၣ်နီၤ ပှၤလၢကတံထီၣ်တၢ်ဖိသ့ၣ်တဖၣ် တလိၣ်တၢ်ဟ့ၣ်အီၤတၢ်မၤ job offer ဘၣ်နီၤ. နီၢ်ပှၤသ့ၣ်တဖၣ်အီၤဒုး နီၢ်ပှၤသ့ၣ်တဖၣ်အံၤအီၤဒုး အဝဲသ့ၣ်အီၤဒုး တလိၣ်လၢအဝဲသ့ၣ်ကဘၣ်ဆဲးကျိးဝဲဒၣ်လၢ ဒ်သိးတၢ်မၤခိၣ်ဧါ, ဒီး ကဘၣ်ဆဲးကျိးတၢ်မၤခိၣ်လၢအဝဲသ့ၣ် ပှၤဒ်သိးကဒိးန့ၢ်ဘၣ်တၢ်မၤ, ဒ်သိးအဝဲသ့ၣ်ဒီးကဘၣ်ဆဲးကျိးသးတၢ်မၤခိၣ် ဒ်သိးဒီးအဝဲသ့ၣ်အတၢ်ရဲၣ်တၢ်ကျဲၤကဟဲ တဘျီညါကလဲၤသးဘၣ်ဂ့ၢ်ဘၣ်ဝီန့ၣ် တမ့ၢ်ယဲဘၣ်. ဘၣ်မနုၤလဲၣ် အဝဲသ့ၣ်အီၤဒုး ပဒိၣ်ရဲၣ်ကျဲၤန့ၢ်တၢ်လၢအဂီၢ်, တၢ်သမံသမိး, တၢ်သမံ ကဲပဒိၣ်န့ၣ် တမ့ၢ်လၢပဒိၣ်လၢ ကဲ provincial ပဒိၣ်ဘၣ်နီၤ, ကဲဝဲဒၣ်လၢ federal ပဒိၣ်နီၤ. အဝဲသ့ၣ်တဖၣ်န့ၣ် federal ပဒိၣ် ဆဲးကွၢ်သမံသမိးန့ၢ်အဝဲသ့ၣ်ခဲလၢာ်ခဲဆ့လံအဃိန့ၣ်နီၤ, အဝဲသ့ၣ်မ့ၢ်ဟဲန့ၣ်ဒီး ခီဖျိလၢအဝဲသ့ၣ်အပတီၢ် အပတီၢ်လၢထံကီၢ်ပဒိၣ်သးမၤဝဲ, federal ပဒိၣ်သးမၤဝဲလၢအပတီၢ်လၢ process အကျိာ်န့ၣ် ကဘၣ်မ့ၢ် 7, ကလီၤဝါကျိာ်န့ၣ် ကဘၣ်မ့ၢ် 7 အဃိန့ၣ်နီၤ, နမ့ၢ်ဖျိန့ၣ်နီၤ အဝဲအီၤဒုးဒီးလၢနဂီၢ်န့ၣ် တမ့ၢ်တၢ်ကီတၢ်ခဲနီၤ, တမ့ၢ်တၢ် လၢ အဒိဒိ ကဲတၢ်ကီတၢ်ခဲလၢတၢ်ဂုၤတၢ်ဂၤနီတမံၤဘၣ်. နမ့ၢ်ဟဲန့ၣ်ဒီး သပှၢ်ကတၢၢ်နကဒိးန့ၢ်ဘၣ်တၢ်မၤနီၤ. အကဲဘၣ်လဲၣ် နကျၢၤ process အကျိာ်ယဲ နကျၢၤကလီၤဝါကျိာ်ယဲအဃိန့ၣ်နီၤ, နကျၢၤကျိာ်ခံကါလၢအဃိန့ၣ်နီၤ, လၢနဂီၢ်န့ၣ် ကဲတၢ်ဘီၣ်တၢ်ညီတခါလီၤနီၤ. ဘၣ်မနုၤလဲၣ် ပှၤလၢ နမၤတၢ်လၢပဒိၣ်တၢ်မၤန့ၣ် နကဘၣ်ကျၢၤကျိာ်ခံကါန့ၣ်နီၤ. နမ့ၢ်တကျၢၤကျိာ်ခံခါန့ၣ်ဘၣ်ဒီး နမၤတၢ်လၢပဒိၣ်တၢ်မၤန့ၣ်ဘၣ်နီၤ. ထံဘ့ၣ်ကီၢ်ဘ့ၣ် ဒ်ပအိၣ်ဖဲကီၢ်တဘ့ၣ်အီၤန့ၣ် ပှၤလၢမၤတၢ်လၢပဒိၣ်တၢ်မၤန့ၣ် ကဘၣ်ကျၢၤကျိာ်ခံခါန့ၣ်ကိးဂၤဒဲးလီၤနီၤ. အဃိန့ၣ်အီၤဒုးဒီး ပအဲၣ်ဒိးတဲပၠးသုနီၤ ဘၣ်ဃးဒီးလၢ ကျဲခံဘိတဘိ ဘၣ်ဃးဒီးလၢ ပှၤလၢအသ့ process အကျိာ်သ့ၣ်တဖၣ်န့ၣ်လီၤနီၤ. အဝဲအီၤဒုးတုၤမ့ၢ် အဝဲအံၤတုၤမ့ၢ်ပှၤသ့ၣ်တဖၣ်လၢအဝဲသ့ၣ်ဒိးန့ၢ်ဘၣ်တၢ်ဃုထၢန့ၣ်နီၤ အဒိးန့ၢ်ဘၣ်တၢ်ဃုထၢကျဲခံဘိန့ၣ်နီၤ အဝဲသ့ၣ်တဖၣ်န့ၣ်ဒုး အဝဲသ့ၣ်ခီဖျိလၢအမၤန့ၢ်ဝဲဒၣ် လၢ price အခါန့ၣ် န့ၢ်ဝဲဒၣ် 456 တုၤလၢ 460 နီၤ အဝဲသ့ၣ်အမၤဝဲဒၣ်န့ၢ်ဝဲဒၣ် ပှဲၤပှဲၤန့ၣ်လံ နာ်က့ဒီး ဘၣ် အန့ၣ်ဝဲဒၣ် CRS ကဟဲထီၣ်အမၤ 600 နီၤ အဃိန့ၣ်နီၤ အဝဲသ့ၣ်လၢအဂီၢ်န့ၣ်ဒီး အကဲတၢ်မုာ်သူၣ်မုာ်သး အကဲတၢ်လၢ အဝဲသ့ၣ်အဂီၢ်န့ၣ် တၢ်သူၣ်ဖှံသးညီလံ အဝဲသ့ၣ်တဖၣ်န့ၣ်ဒုး အမၤန့ၢ်ဂ့ၤလံ ပဒိၣ်ဟ့ၣ်အီၤမၤဂ့ၤအဃိန့ၣ် အဝဲသ့ၣ်အီၤဒုး အဝဲသ့ၣ်န့ၣ် ကဒိးန့ၢ်ဘၣ်ဝဲဒၣ် ITA နီၤ Invitation to Apply နီၤ အဝဲသ့ၣ်အီၤဒုး အဝဲသ့ၣ်အီၤဒုး တၢ်လဲၣ် ကဒိးန့ၢ်ဘၣ်လံာ်ကွဲမုာ်လၢကဘၣ်တီၣ်ထီၣ်ဝဲဒၣ် PR ခးနီၤ လၢမ့ၢ်ဝဲဒၣ် permanent resident ခးန့ၣ်လီၤ. နအိၣ်လၢကီၢ်တဘ့ၣ်ပူၤန့ၣ်ဒီး permanent resident ခးန့ၣ် မ့ၢ်တၢ်အရ့ဒိၣ်လီၤနီၤ. နမ့ၢ်တန့ၢ် permanent resident ခးဘၣ်ဒီး လၢနဂီၢ်န့ၣ် ဖးကီးပူၤညါ နဟးထီၣ်ဟးလီၤ နဟးထီၣ်ဟးလီၤန့ၣ် ပှၤစးထီၣ်စးဖးအါဖိညါနီၤ ခဲခးဖိဘ့ၣ်န့ၣ် မ့ၢ်တၢ်ရ့ဒိၣ်နီၤ နခးဘ့ၣ်န့ၣ်မ့ၢ်တအိၣ်အီၤဒီး နလဲၤမၤတၢ်သ့ နလဲၤမၤတၢ်စ့ၢ်ကီးတန့ၢ်ဘၣ်. နကဖံးမၤန့ၣ်ဒီး ခးဘ့ၣ်န့ၣ်မ့ၢ်တၢ်ရ့ဒိၣ်နီၤ. ပှၤလၢအဟဲမၤတၢ်လၢ PR ခးထီၣ်ဝဲသ့ၣ်တဖၣ်န့ၣ်နီၤ အဝဲသ့ၣ်ဟဲဝဲဒၣ်လၢ work permit လီၤနီၤ အဝဲသ့ၣ်ဟဲဝဲဒၣ်လၢ ပှၤဒ်သိးပှၤအိၣ်ထံဂၤကီၢ်ဂၤသ့ၣ်တဖၣ် အဝဲသ့ၣ်တီၣ်ထီၣ်ဝဲဒၣ် ကီၢ်တၢ်မၤ ဒ်အ work permit ဒ်သိး အဒ်န့ၣ် တၢ်ပတံထီၣ်လံာ်တၢ်မၤသ့ၣ်ဧါနီၤ အဃိန့ၣ် အဝဲသ့ၣ်အီၤဒုး န့ၢ်မၤဘၣ်ဒၣ် နာ်က့န့ၢ်မၤဘၣ်ဒၣ်နာ်က့ဒီး တအိၣ်ဘၣ်လီၤစိၤလီၤထီဘၣ် ပှၤမ့ၢ်သးမၤန့ၣ် 2 နံၣ်ဒီးအိၣ် 2 နံၣ် 3 နံၣ် 3 နံၣ် 1 နံၣ် 1 နံၣ်လီၤနီၤ. မ့မ့ၢ်လၢန PR ခးမ့ၢ်အိၣ်လီၤန့ၣ်နီၤ နအိၣ်ဖဲလီၤစိၤလီၤထီ အဝဲ န PR ခးမ့ၢ်အိၣ်လီၤန့ၣ်နီၤ ကီၢ်တဘ့ၣ်န့ၣ် အကဲစ့ၢ်ကီးနကီၢ် အဝဲန့ၣ် နအဲၣ်ဒိးလဲၤမၤတၢ်တၢ်လီၢ်ဖဲလဲၣ်နမၤတၢ်သ့ ကီၢ်ခဲနၤပူၤဒီဘ့ၣ်န့ၣ်ဒီး နဟးမၤတၢ်ဝးတရံးနာ်က့န့ၣ်ဒီး နမၤတၢ်သ့ခဲလၢာ်လီၤ. အဃိန့ၣ်ဒုးဒီး တဟါညါအံၤ အဲၣ်ဒိးတဲပၠးသုဘၣ်ဃးဒီးလၢကီၢ်လၢ ပဝဲကီၢ်ခဲနၤပူၤနီၤ အဝဲအတၢ်ဃုထၢဘၣ်ဃးဒီးလၢ Ontario နီၤ လၢကီၢ်ရ့ၣ်အဂၤတဘ့ၣ် ခါဆူညါန့ၣ် ကဟဲအါထီၣ်ဒံးဒီဒူၣ်ဒံး ပသ့ၣ်ညါလီၤကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် အဝဲသ့ၣ်တၢ်ဃုထၢ အတၢ်ဃုထၢသ့ၣ်တဖၣ်န့ၣ် တဒ်သိးဘၣ်. အဝဲသ့ၣ်န့ၣ် ပဒိၣ်သ့ၣ်တဖၣ်န့ၣ် ဟ့ၣ်စ့ၢ်ကီးတၢ်မၤန့ၣ်တဒ်သိးဘၣ်. ပကွၢ်လၢ ကီၢ်ရ့ၣ်တဘ့ၣ်ဒီးတဘ့ၣ် အဝဲသ့ၣ်ဃုထၢပှၤညီ ကီၢ်ရ့ၣ်တနီၤကျါန့ၣ် ဃုထၢပှၤညီလၢကူၣ်ဘၣ်ကူၣ်သ့နီၤ တနီၤကျါန့ၣ်ဒီး တမ့ၢ်ကူၣ်ဘၣ်ကူၣ်သ့ဂီၢ်မးဘၣ်. ပမ့ၢ်ကွၢ်လၢ ဒ်သိးယတဲပၠးသုကီၢ်ရ့ၣ်တဘ့ၣ်အီၤန့ၣ်နီၤ ဘၣ်ဃးဒီးလၢ Ontario နီၤ Ontario တဘ့ၣ်အီၤဒ်နီၤ အဝဲအံၤ ဝ့ၢ်ဒိၣ်ဝ့ၢ်ထီနီၤ လၢကီၢ်ခဲနၤပူၤန့ၣ် Toronto န့ၣ် အကဲဝ့ၢ်ဒိၣ်လၢကတၢၢ်လီၤနီၤ အဝဲလၢကီၢ်ခဲနၤပူၤန့ၣ် အဃိန့ၣ်ဒုးဒီး အဝဲသ့ၣ်အီၤဒုးဃုထၢပှၤညီတမျိုးဒီးနီၤ အဝဲဃုထၢပှၤညီခါအံၤ ဘၣ်ဃးဒီးလၢ ပှၤဟဲမၤတၢ်လၢ work permit အဂီၢ် ဒ်သိးအဝဲသ့ၣ်တဖၣ် ကဒိးန့ၢ်ဘၣ် PR ခး ဒီး ခံခါတခါန့ၣ်နီၤ ဘၣ်ဃးဒီးလၢ ပှၤကသ့ဝဲဒၣ် process အကျိၤ ဒီးကီၤလၤဝါကျိၤ ဒ်သိးအဝဲသ့ၣ်ကန့ၢ်ဘၣ် PR ခးအဂီၢ်န့ၣ်လီၤ. အဃိန့ၣ်ဒုးဒီးတဟါညါအံၤ ယအဲၣ်ဒိးတဲပၠးသုဘၣ်ဃးဒီးလၢ Ontario Immigration Nominee Program နီၤ ဘၣ်ဃးဒီးလၢ OINP နီၤ အတၢ်ရဲၣ်တၢ်ကျဲၤနီၤ အဲၣ်ဒိးတဲပၠးသု တဲနၢ်ဟူစၢၤသုနီၤ ဘၣ်ဆၣ်ဒီး သ့ၣ်ညါလီၤ မ့မ့ၢ်လၢ တၢ်ဂ့ၢ်ဝဲဒုးဒီး မ့မ့ၢ်လၢပဒီပုၢ်ဝဲၢ်လၢအိၣ်လၢဒဲကဝီၤပူၤဖးအဂီၢ်ဒုး အဝဲသ့ၣ်အဒုး ကကဲလၢတၢ်ကီတၢ်ခဲနီၤ တၢ်ကီတၢ်ခဲလၢအဂီၢ် ဘၣ်မနုၤလဲၣ် အဝဲ ပလံာ်ပလဲၢ်လၢပကတီၢ်ထီၣ်နီၤ တအိၣ်ဘၣ်နီၤ ပကကူၣ်ဘၣ်ကူၣ်သ့တုၤလၢပကကျၢ process ကျိၤနီၤ အဒုးဒီး ဘၣ်သ့ၣ်တအိၣ်ယံၤဘၣ် မ့ၢ်ကအိၣ်ဖုးသ့ၣ်သ့ၣ်ဧါ ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ဒ်တၢ်ကစီၣ်ပာ်ဖျါတ့ၢ်ဝဲ လၢကီၢ်ရ့ၣ်ဒီးတဘ့ၣ်ဒီးတဘ့ၣ် အဝဲသ့ၣ် ကွဲမုာ်ပှၤကညီ တူၢ်လိာ်ပှၤကညီ အဟံးပှၤကညီလၢကျဲဒ်လဲၣ် အဟံးပှၤကညီလၢအကတီၢ်ဒ်လဲၣ် အဟံးပှၤကညီဒ်လဲၣ်ဒ်လဲၣ်န့ၣ်နီၤ အဝဲအီၤဒုးဒီးယတဲပၠးသုနီၤ တၢ်လၢ ယနၢ်ဟူ ဒီးယသ့ၣ်ညါသ့ၣ်တဖၣ်န့ၣ်နီၤ ယပာ်ဖျါန့ၢ်သုနီၤ ဘၣ်ဆၣ်ဒီးမ့မ့ၢ်လၢပဝဲ ဒီပုၢ်ဝဲၢ်လၢဒဲကဝီၤဖိသ့ၣ်တဖၣ်အဂီၢ်ဒုး ဆၢကတီၢ်ခဲအံၤဒုးဒီး အိၣ်ဝဲဒၣ်လၢပကဘၣ်အိၣ်ခိးကနၣ်ဒံးလီၤနီၤ ဒီးခါဆူမဲာ်ညါန့ၣ် ယအဲၣ်ဒိးတဲပၠးသုဘၣ်ဃးဒီးလၢ ကီၢ်ခဲနဒၤပူၤနီၤ အဝဲဘၣ်ဃးဒီးလၢတၢ်ဆါ 19 အဂ့ၢ် ယအဲၣ်ဒိးတဲပၠးသုယဲနီၤ ဘၣ်မနုၤလဲၣ် ယတဲလၢပှၤတဟံးပှၤကညီဒံးဘၣ် ဘၣ်ဆၣ်ဒီး ကီၢ်ခဲနဒၤပူၤ တၢ်ဆါဒုး တၢ်အိၣ်သးမၤသးဒ်လဲၣ်ဒ်လဲၣ်အီၤဒုးဒီး ပှၤတနီၤကျါဒုး အဲၣ်ဒိးသ့ၣ်ညါဝဲက့ၤနီၤ အဃိန့ၣ်ဒုးဒီး မ့တမံၤမ့ၢ်ဂ့ၤနီၤ မ့မ့ၢ်ယကတဲပၠးသုဆၢကတီၢ်ဖဲလဲၣ်အီၤဒုး ယတသ့ၣ်ညါဘၣ်နီၤ အဃိန့ၣ်ဒုး ယပာ်လီၤယသးလၢယကတဲပၠးသု ဘၣ်ဃးဒီးလၢ ကီၢ်ခဲနဒၤဒီဘ့ၣ်ပူၤ တၢ်ဆါ 19 အဂ့ၢ် အဲၣ်ဒိးတဲပၠးသု သိးဒီးသုကနၢ်ပၢၢ်အါထီၣ်နီၤ, ဒ်သိးဒီး သုကအိၣ်ခိးနီၤ လၢတၢ်သးစူၤဖီခိၣ်နီၤ, ဒ်သိးဒီး အဝဲဆၢကတီၢ်ခဲအံၤတမ့ၢ်ဘၣ်ဃးလၢပဝဲဒဲကဝီၤဖိအဂ့ၢ်အကျိၤအီၤဒုဒီး ယကွၢ်လၢ problem သ့ၣ်တဖၣ်န့ၣ် အဝဲသ့ၣ်တပာ်ဖျါထီၣ်နီတဘ့ၣ်ဘၣ်. အဃိန့ၣ်ဒုဒီး ထဲတမံၤလၢပကဘၣ်အိၣ်ခိးဘၣ်စၢၤနီၤ, တဟါညါဒုဒီး ယအဲၣ်ဒိးတဲဘၣ်သုတၢ်ဂ့ၢ်အီၤဒုမ့ၢ်တၢ်ပှဲၤပှဲၤအံၤလီၤနီၤ. အဃိန့ၣ်ဒုဒီး ယဆၢဂ့ၤဆၢဝါဘၣ်က့ၤသုလၢလီၢ်ခံနီၤ, မၤန့ၢ်အီၤကဲပူၤဒုပူၤဒါနီၤ, သုကွၢ်အံၤတၢ်ဂီၤမူမ့ၢ်ဝံၤဒီး သုတဘၣ်သးပ့ၤနီၣ် ဟ့ၣ်နီၤဟ့ၣ်ခီနီၤ, ဒီပုၢ်ဝဲၢ်မိၢ်ပၢ်တဂ့ၤနီၤ, အဝဲသုတၢ်ဂ့ၢ်တၢ်ကျိၤမ့ၢ်အိၣ်နီၤ, တၢ်လၢသုအဲၣ်ဒိးနၢ်ပၢၢ်အါထီၣ် ဒီးတၢ်လၢသုအဲၣ်ဒိးသ့ၣ်ညါအါထီၣ်မ့ၢ်အိၣ်န့ၣ်နီၤ, သုဆဲးကျိးယၤလၢ Facebook လၢပၢကီၢ် ဒီးကီၢ် family နီၤ, အဝဲန့ၣ်သုဆဲးကျိးယၤနီၤ, ယကဟ့ၣ်သုတၢ်စံးဆၢနီၤ, လၢ Instagram မ့ၢ်ဂ့ၤ ကီၢ် family နီၤ, ဆဲးကျိးယၤဖဲန့ၣ်နီၤ, အဃိဒုဒီး တသ့ဖဲသ့နီၤ, တၢ်လၢပနၢ်ပၢၢ် ဒီးတၢ်လၢပသ့ၣ်ညါသ့ၣ်တဖၣ် ပကဟ့ၣ်က့ၤသုတၢ်စံးဆၢနီၤ, အဃိန့ၣ်ဒုဒီး အဝဲအံၤမ့ၢ်ဒၣ်တၢ်ဘိးဘၣ်သ့ၣ်ညါတဲကျၢၤက့ၤသုနီၤ, တဲနၢ်ပၢၢ်အါထီၣ်သုန့ၣ်လီၤ. အဃိန့ၣ် ဆၢဂ့ၤဆၢဝါဘၣ်က့ၤသုလၢခံ, ကစၢ်ယွၤကဆိၣ်ဂ့ၤသုနီၤ, သုကမၤန့ၢ်အီၤကဲပူၤဒုပူၤဒါ, သုကပူၤဖျဲးတၢ်ကီတၢ်ခဲ တၢ်ဆါ 19 ကိးဒံနီၢ်ဒဲးန့ၣ်